ကီးဒီပုၢ်ဝဲၢ်ကညီဖိ ခိၣ်နၢ်သရၣ်သမါ မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒဲး, ကၠိဒီးတၢ်ကစီၣ်တခါအံၤ ဟံးန့ၢ်တၢ်ကစီၣ်တခါအံၤလၢ စူးထံဆါ live အါတက့ၢ်န့ၣ် အဝဲမ့ၢ်ပှၤလၢပဲာ်ထံနီၤဖး ဘၣ်ဃးလၢထံရူၢ်ကီၢ်သဲး အဝဲဒၣ်ပာ်လီၤဝဲတၢ်ကစီၣ်တခါအံၤန့ၣ် ခံနၣ်ရံၣ်ပူၤကွံာ် ဟဲထီၣ်ကဒီးလၢကစၢၢ်ခိၣ်လံနၤဧၢ, မုၢ်ဂီၤဖိစါယါလီၤတဲာ်ကဒီး, မနၤဃီဟဲတကၠိဖိ လီၤမၢ်ကဒီး, ဒီးတၢ်ကစီၣ်အခိၣ်တီန့ၣ် စံးဝဲဒၣ် မၤဂ့ၤထီၣ်က့ၤထံကီၢ်တသ့ဘၣ်နီၤ, မ့ၢ်တမၤလီၤမၢ်ကွံာ် corruption လၢတၢ်ကိးကပၤဒဲးဘၣ်. တၢ်လၢ corruption စံးတၢ်ဒုး ပသ့ၣ်ညါလီၤနီၤ, အဝဲန့ၣ်မ့ၢ်တၢ်အီၣ်ကဘျံးအီၣ်ကဘျၣ်န့ၣ် တမ့ၢ်အိၣ်တမျိုးဘၣ်နၤဧၢ, တၢ်လၢ corruption စံးတၢ်န့ၣ် တၢ်အကပၤအါဒိၣ်မး ဒီးပကတဲမး တၢ်လၢ corruption န့ၣ် ဘၣ်ဃးလၢတၢ်ဘူးတၢ်ငါတၢ် ဘၣ်ဃးလၢတၢ်မၤ project သ့ၣ်တဖၣ် လၢအဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, ဒီးတၢ်ဆီတလဲလီၢ်လၤမ့ၢ်ဂ့ၤ, လၢတဘၣ်ပူၤဘၣ်ကျဲလၢအအိၣ်ဒီးကျိၣ်ဒီးစ့အတၢ်ဘျုးတၢ်ဖှိၣ် အဝဲန့ၣ်မ့ၢ် corruption, ဒီးတၢ်ဃ့စ့ နအဲၣ်ဒိးဟဲမၤတၢ်တခါအံၤဧါ, ယကဟ့ၣ်နၤစ့, ဟ့ၣ်ယၤစ့ပှဲၤန့ၣ်, ဒီးပှၤဘၣ်လၢဟ့ၣ်ပှဲၤန့ၣ်ဒီး ပှၤဒိးန့ၢ်တၢ်မၤအဝဲန့ၣ် corruption, ဒီးတၢ်သူအီၣ်တၢ်စိတၢ်ကမီၤလၢလီၢ်လၤအဖီခိၣ်, မၤနၢၤအီၣ်ဃီပှၤလၢ တၢ်စိတၢ်ကမီၤတအိၣ်ဘၣ် အဝဲန့ၣ်မ့ၢ်စ့ၢ်ကီး corruption, ဒီးလၢထံဆၢကီၢ်ဆၢ အတၢ်ဟူးတၢ်ဂဲၤသ့ၣ်တဖၣ် အဝဲန့ၣ် corruption အါစ့ၢ်ကီးလၢပဒိၣ်အပှၤ, ဒီးတၢ်သူဝဲဒၣ်ပဒိၣ်အတၢ်ပီးတၢ်လီမ့ၢ် သိလ့ၣ်မ့ၢ်ဂ့ၤ မ့ၢ်တၢ်တဘျုးမံၤလၢဒုးကဲထီၣ်တၢ်ဘျုးတၢ်ဖှိၣ်လၢအနီၢ်ကစၢ်ဒၣ်ဝဲအတၢ်ဒီးမ့ၢ်စ့ၢ်ကီး corruption န့ၣ်လီၤ. ဒီးပကတဲမး ပှၤကီၢ်ကၠီၣ်တဲၣ် ဖိ ပှၤလၢထံဂၤကီၢ်ဂၤ အါတက့ၢ်ကီၤလၤဝါဟဲလၢ ယိၤအကီၢ်ပူၤန့ၣ် အဝဲအါတက့ၢ်န့ၣ် တဲဝဲဒၣ်ဒ်အံၤ တဲဝဲလၢ တၢ်လၢ corruption န့ၣ် မ့ၢ်ဝဲဒၣ်ယိၤပှၤယိၤကီၢ်ဖိသ့ၣ်တဖၣ်အလုၢ်အလၢ်, မ့ၢ်ဝဲဒၣ်ယိၤအပဒိၣ်သ့ၣ်တဖၣ်အလုၢ်အလၢ်သ့ၣ်တဖၣ်လၢအမၤဝဲယံာ်တ့ၢ်လံဒီးကဲထီၣ်ဝဲဒၣ်လုၢ်လၢ်လၢလီၤမၢ်ဝဲဒၣ်တသ့ဘၣ်န့ၣ်လီၤ. အဝဲဒၣ်န့ၣ်မ့ၢ်ဝဲဒၣ် ပှၤလၢကီၢ်မုၢ်နုာ်တကပၤ ဟဲပလၢၢ်ဘၣ်ဝဲဒီး အဝဲစံးကတိၤဖျါထီၣ်က့ၤဝဲဒ်န့ၣ် အါဂၤ တဲဝဲဒၣ်ဒ်န့ၣ်, ဒီးလၢတၢ်ကစီၣ်ခိၣ်တီန့ၣ် ဒ်သိးယတဲမုၢ်ကီၢ်န့ၣ် မ့ၢ်တမၤလီၤမၢ်ကွံာ် ဒ်သိးနကမၤဂ့ၤထီၣ်နထံနကီၢ်လၢကခါထီၣ်ခီၣ်ခါဆူညါန့ၣ် နမ့ၢ်တမၤလီၤမၢ်ကွံာ် corruption လၢတၢ်ကိးကပၤဒဲးဘၣ်န့ၣ် လဲၤထီၣ်သးတသ့ဘၣ်လ့ၤတက့ၢ်န့ၣ်လီၤ. အဝဲတၢ်ကစီၣ်လၢ စူးထံဆါ live တဲဝဲဒၣ်, ဒီးမ့ၢ်စ့ၢ်ကီးတၢ်တၤတၢ်ဒီး President แพทองธาร စ့ၢ်ကီး, ဘၣ်မတၤဒ်လဲၣ် အဝဲအိၣ်ဒီးအ policy တဘျုးထံၣ်လၢအဝဲဒၣ် นโยบาย မး တဘျုးထံၣ်လၢအဝဲကမၤဂ့ၤထီၣ်က့ၤဝဲတၢ်သ့ၣ်တဖၣ်အံၤ, ဒီးမ့ၢ်တၢ်လၢတၤတၢ်ဒီး generation တဂၤအံၤ လၢအမ့ၢ် president generation တဂၤအံၤ လၢအဝဲကလီၣ်ဖျါထီၣ်အတၢ်သူၣ်ဒူသးဒူ ဒီးကလီၣ်ဖျါထီၣ် ပကတဲယလဲၣ် အတၢ်မၤလၢထံဖိကီၢ်ဖိအဲၣ်ဒိးထံၣ်ဝဲန့ၣ် မ့ၢ်အမၤဝဲဘူးကစီဒီဧါ. အဝဲန့ၣ်မ့ၢ်တၢ်သံကွၢ်စ့ၢ်ကီး ဒီးစးထီၣ်ဖဲနီၤ အဝဲဒၣ် President แพทองธาร ဟဲဖီၣ်ထီၣ်တၢ်ဖံးတၢ်မၤလၢကီၢ်ကၠီၣ်တဲၣ်အကီၢ်ခိၣ်တဘျီဃီဃီန့ၣ်နီၤ အပၢ်န့ၣ်ဆှၢဃီၤဝဲဒၣ်ပှၤလၢအမၤဘၣ်သကိးတၢ်ဒီးအီၤန့ၣ် ယဲၢ်ဂၤ ပကိးမးလၢပှၤမ့ၢ်အ့ၣ်ပျ့ၤသွဲး ပှၤမ့ၢ်ရီခီစဲး ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့လၢအကဲန့ၢ်ဘၣ်မၤသကိးဘၣ်တၢ်ဒီးအပၢ် ဟဲကဲန့ၢ်ဝဲဒၣ် President แพทองธาร အပှၤဟ့ၣ်ကူၣ်ဟ့ၣ်ဖးတၢ် ဒီး President แพทองธาร န့ၣ် တဲဝဲဒၣ်စ့ၢ်ကီးလၢတဘၣ်အါနၢ်ယၤဘၣ် တၢ်လၢအကဲဘျုးလၢကီၢ်ကၠီၣ်တဲၣ်အဂီၢ် ဒီးထံကီၢ်ကလဲၤထီၣ်အဂီၢ်န့ၣ် သုဘၣ်တဲယၤလိၤလိၤလီၤ. ဒီးပှၤယဲၢ်ဂၤစ့ၢ်ကီးနီၤ အဝဲဒၣ်န့ၣ် အလီၢ်တအိၣ်နီတမံၤဘၣ်လၢအကအနၢ်ပဒိၣ်တဖုအံၤ စးထီၣ်လၢကီၢ်ခိၣ်ဒီးလီၤတုၤလၢပဒိၣ်ဖးဒိၣ်တဂၤတဂၤတဂၤန့ၣ် ဘၣ်မနုၤလဲၣ် အဝဲမ့ၢ်ပှၤလီၢ်လံၤပှၤကူၣ်ဘၣ်ကူၣ်သ့ဒီး ပှၤလၢအတဘၣ်ဘျုးဘၣ်ဖှိၣ်ဝဲဒၣ်ဒီး ပဒိၣ်တဖုအံၤဘၣ်, ဘၣ်ဆၣ်ကဲဝဲဒၣ် ပှၤဟ့ၣ်ကူၣ်ဟ့ၣ်ဖးတၢ်, ကၠီၣ်တဲၣ်ကိးဝဲလၢ ที่ปรึกษา ห้า อรหันต์ လၢ อรหันต์ ဒီးပှၤသ့လၢာ်လီၤနီၤ, ပှၤအိၣ်ဒီးပှၤတၢ်ကူၣ်ဘၣ်ကူၣ်သ့ ပှၤအိၣ်ဒီးပှၤတၢ်လဲၤခီဖျိအါ ဒီးဖါတံၢ်ထးစံးခီန့ၣ် နာ်ဝဲသပှၢ်တၢၢ်လၢကမၤစၢၤဝဲဒၣ် အဖိမုၣ်လၢအမ့ၢ်ကီၢ်ခိၣ်န့ၣ် ကသ့ဝဲဒၣ် လၢတၢ် ကိးကပၤဒဲး, တၢ်ယဲၢ်ဂၤအံၤလီၤ. ဖါတံၢ်ထၣ်စံးဃုထၢဝဲဒၣ်လၢအကစၢ်စုလီၤ. ဒီးနာ်န့ၢ်ဝဲဒၣ်လၢအကမၤလဲၤထီၣ်လဲၤထီဝဲဒၣ်ထံကီၢ်, ကကၠီၣ်ကဖီထီၣ်က့ၤဝဲထံကီၢ် ကၠီၣ်တဲၣ်ကိးဝဲ ပฏิรูป မ့မ့ၢ် ပฏิวัติ န့ၣ် တလဲၤကွံာ် ပဒိၣ်ခဲလၢာ်ခဲဆ့ဒီးဃုထၢထီၣ်က့ၤလၢအသီ, မ့မ့ၢ် ပฏิรูป န့ၣ် မၤဂ့ၤထီၣ်က့ၤဆီတလဲက့ၤတၢ်အိၣ်သးအသကွီၢ်တၢ်မၤတခါတခါတခါ ပဒိၣ်အတၢ်မၤအကျိၤတခါဂ့ၤတခါဂ့ၤ လၢအတဂ့ၤဘၣ် မၤဂ့ၤထီၣ်က့ၤလၢအတဂ့ၤဘၣ် တဘၣ်ဘၣ်မၤဘၣ်ထီၣ်က့ၤ ကိးကဆူးဒဲးကိးကပၤဒဲး, စးထီၣ်လၢအကျိၤအကျဲလၢကူၣ်သ့စဲးလၤ ဆူၣ်ချ့ဝဲၤကျိၤ သုး ပၢၤကီၢ် ဒီး ကျဲမုၢ်ကျဲဘိဒီး technology ဒီးလုၢ်လၢ် ဒီး ပကတဲမးလၢမုၢ်ကျိၤဝဲၤကွာ်ခဲလၢာ်ခဲဆ့ကိးကပၤဒဲး, အဝဲဒၣ်န့ၣ် မ့ၢ်ဝဲဒၣ်တၢ်ကစီၣ်လၢတဂီၤညါလၢပာ်လီၤဝဲကိၢ်ကိၢ်လၢၤလၢၤ ဒီးဘၣ်ဃးလၢ corruption အတၢ်ဂ့ၢ်, အဃိသတးန့ၣ် လၢကလဲၤခါဆူညါန့ၣ် ဝဲဒၣ် ဖံစူၤထံဆါတဲဝဲဒၣ်ဒ်အံၤ, corruption န့ၣ် ပှၤယဲၢ်ဂၤလၢဟဲကဲန့ၢ်ဝဲဒၣ် President ဖဲထီထါ ပှၤဟ့ၣ်ကူၣ်ဟ့ၣ်ဖးတၢ်န့ၣ် ထံကၠိကွၢ်ဖျါဝဲလဲၤကၠီၣ်လံ. တၢ်တခါအံၤမ့ၢ်တမၤလီၤမၢ်ဘၣ်သၢပျၢၤန့ၣ် ထံကီၢ်ကဆီတလဲသးတန့ၢ်ဘၣ်, လဲၤသးတန့ၢ်ဘၣ်. ဘၣ်မတၤဒ်လဲၣ်, တၢ်လၢကဲထီၣ်သးဒ်အံၤန့ၣ် စးထီၣ်ဝဲဒၣ်လၢ ပဒိၣ်အပှၤ ကိးကဆူးဒဲး လၢတၢ်ဖီခိၣ်ဃီဒီးဟ့ၣ်လီၤတၢ်ကလုၢ်ဒီးတၢ်ဖံးတၢ်မၤသ့ၣ်တဖၣ် ဒီးတၢ်မၤသကိးသ့ၣ်တဖၣ်န့ၣ် လၢလၢပှဲၤပှဲၤ ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်သနာ်က့ လီၤတုၤလၢပဒိၣ် လၢတၢ်ဖီလာ်တဒူၣ်န့ၣ် ကဲထီၣ်က့ၤဝဲဒၣ် corruption ခဲလၢာ်ခဲဆ့ အိၣ်ဝဲဒၣ်ကိးကဆူးဒဲးကိးကပၤဒဲးလၢကီၢ်ကၠီၣ်တဲၣ်ပူၤ. အဝဲဒၣ်န့ၣ်မ့ၢ် စူၤထံဆါအတၢ်ပဲာ်ထံနီၤဖး ဒီးယကဟဲပဲာ်ထံနီၤဖးပိာ်က့ၤဒၣ်တၢ်အခံဒ်န့ၣ်လီၤ. ဒီးတၢ်လၢအမၤတံာ်တာ်ဝဲဒၣ်ထံကီၢ်အတၢ်လဲၤထီၣ်လဲၤထီ အတၢ်ဒိၣ်ထီၣ်ခါဆူညါ ကထိၣ်သတြီၤထီၣ်သးဒီးထံကီၢ်ဂၤန့ၣ်န့ၣ် တဲဝဲဒၣ်တၢ်တဂၤတအိၣ်နီတမံၤဘၣ်, အိၣ်ဝဲ corruption တမံၤလီၤ. ပဒိၣ်န့ၣ်သ့ၣ်ညါဝဲလံ. နကွၢ်ပှၤခိၣ်ပှၤနၢ်လၢအ corruption သ့ၣ်တဖၣ်ဒ်သိး ပတဲမးကီၢ်ဆၣ်ခိၣ်လၢ ဟီၣ်ကဝီၤလၢယအိၣ်တၢ်လီၢ်အံၤ အဝဲဘၣ်တၢ်စံၣ်ညီၣ်အီၤလၢကလီၤလၢထီပူၤ ဒီးလီၤဝဲတဃ့ၢ်ထီၣ်ဘၣ်ဘၣ်. ယဆိကမိၣ်ကသံလိာ်လၢထီပူၤလီၤ. ကသံလိာ်လၢထီပူၤလီၤ. ဒီးတၢ်ဘၣ်ဃးလၢ corruption တခါအံၤန့ၣ် နမ့ၢ်စ့ကွံာ်အီၤလၢလၢဆ့ဆ့န့ၣ် နကဘၣ်မၤအီၤကိးကဆူးကိးကပၤဒဲး ပှၤလၢတဘၣ်ဘၣ်သ့ၣ်တဖၣ်န့ၣ် တဘၣ်ပာ်တ့ၢ်ဘၣ်, တဘၣ်ပျဲန့ၢ်အတၢ်ကမၣ်ဘၣ်. တၢ်ကစီၣ်စံးဝဲဒ်န့ၣ်, ဒီးစံၣ်ညီၣ်အီၤတထံၣ်ဃီဃီ, ဟ့ၣ်အီၤတၢ်ကမၣ်ထံၣ်ဃီဃီဒီးကလီၤတဲာ်ဒၣ်ဝဲလၢအလီၢ်လၤ, ဒ်သိးလၢ ကကဲထီၣ်ဒၣ်ဝဲတၢ်ဒိတၢ်တဲာ်လၢပှၤထံဖိကီၢ်ဖိအဂီၢ်, ဒီးပဒိၣ်ပပှၢ်အပှၤသ့ၣ်တဖၣ်အဂီၢ်န့ၣ်လီၤ. ပကတဲမးဒ်န့ၣ်နီၤ. ဒီးအိၣ်ဒီးတၢ်မၤနးမၤဖှီၣ်လိာ်သး, ပကတဲမးနီၤ, တၢ်မၤဘၣ်ဃးလၢ corruption တခါအံၤန့ၣ် အဝဲမၤဟးဂီၤ, မၤဟးဂူာ်ဟးဂီၤဝဲဒၣ်ထံဖိကီၢ်ဖိအတၢ်ခိတၢ်သွဲ လၢအကြၢးကဲထီၣ်ဝဲဒီးတၢ်လဲၤထီၣ်လဲၤထီန့ၣ် နုာ်လီၤက့ၤဒၣ်လၢပှၤထၢၣ်ပူၤ, လၢနီတဂၤထၢၣ်ပူၤအဃိသတးန့ၣ် project လၢအကြၢးကဲထီၣ်ဝဲဂ့ၤဂ့ၤဘၣ်ဘၣ်သ့ၣ်တဖၣ်န့ၣ် အဝဲ အတကဲထီၣ်သးလၢဂ့ၤဂ့ၤလၢၤဘၣ်. စးထီၣ်ခီၣ်ထံးန့ၣ် တၢ်တီၣ်ထီၣ်ဝဲ project န့ၣ် နကွၢ်ဒီးခံခံလၤလၤဒီး လံာ်အဘျးစဲသ့ၣ်တဖၣ်န့ၣ် တၢ်လၢအကကဲထီၣ်သးဒီးတၢ်လၢအဲၣ်ဒိးထံၣ်သ့ၣ်တဖၣ်မ့ၢ်ဂ့ၤ ဒီးတၢ်လၢ outcome အဝဲတၤသၣ်လၢပအဲၣ်ဒိးထံၣ်သ့ၣ်တဖၣ်န့ၣ် အဝဲဒၣ်ဂ့ၤဂ့ၤဘၣ်ဘၣ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့နီၤ တုၤလၢတၢ်မၤသပှၢ်တၢၢ်န့ၣ်နီၤ ပှၤမၤတၢ်အခိၣ် ပဒိၣ်အပှၤခိၣ်သ့ၣ်တဖၣ်န့ၣ် အဝဲ corruption ဝဲဃ့အီၣ်ဝဲကျိၣ်စ့အ percent ပှဲၤန့ၣ်ပှဲၤန့ၣ် ဒီးတကးဒံးဘၣ် တုၤလၢတၢ်မၤပှၤလဲၤမၤတၢ်ဘျီန့ၣ် ကမၤက့ၤဝဲဒၣ်ပှဲၤပှဲၤန့ၣ် အဒိးဝဲတလီၤလၢၤဘၣ် အမျးတအိၣ်လၢၤဘၣ်ဒီး ထုးလီၤစှၤက့ၤဝဲတၢ်ပီးတၢ်လီ ဟ့ၣ်တၢ်ဒိညီညီဒ်သိး စံမ့မ့ၢ်ဂ့ၤ ဒီးလၢမ့ၢ်ဂ့ၤ ထးမ့ၢ်ဂ့ၤ ကြၢးဒိၣ်ထဲန့ၣ်မၤလီၤစှၤ စံမ့ကြၢးထဲန့ၣ်မၤလီၤစှၤ ဒီး တုၤမ့ၢ်လၢပှၤလဲၤမၤကွၢ်တၢ် ပှၤလဲၤသမံသမိးလဲၤမၤကွၢ်ထံကွၢ်ဆးတၢ်န့ၣ် ပှၤဘှဲၣ်ဃီၤတထံၣ်ဃီန့ၣ် ထံဆးလီၤနတၢ်အံၤဝံၤလံ. Corruption အိၣ်ဝဲကိးပတီၢ်ဒဲးလၢကီၢ်ကၠီၣ်တဲၣ်ပူၤန့ၣ်လီၤ. လၢဃုာ်ဒီးလီၢ်လၤတၢ်ပှ့ၤန့ၢ်လီၢ်လၤခဲလၢာ်ခဲဆ့ ဒီးတၢ်သူတၢ်စိတၢ်ကမီၤ ဒီးပကွၢ်အဒိအတဲာ်ဝဲဒၣ်ဖဲ Singapore န့ၣ်နီၤ, ကီၢ် Singapore န့ၣ် အဝဲဒၣ်ဖဲဆိချ့အံၤလီၤ. အဝဲဖီၣ်ဝဲဒၣ် ပဒိၣ်ဖးဒိၣ်တဂၤဘၣ်ဃးလၢကျဲမုၢ်ကျဲဘိတကပၤ လၢဝံစိာ်တီဆှၢတကပၤန့ၣ် တၢ်ဂ့ၢ်တၢ်ကျိၤ ခီလၢအဖီၣ်ဝဲဒၣ်န့ၣ် တဲဝဲဒၣ်တၢ် corruption ဟံးဝဲဒၣ် သထ့ဖးဒိၣ်ကၠီၣ်စိတဂၤအစ့ ဘၣ်ဃးလၢတၢ်ပြၢဝဲဒၣ် Formula 1 တၢ်ဂ့ၢ်တၢ်ကျိၤ project ဝဲ မ့ၢ်ဝဲဒၣ် အောင်တင့်စိန် အတၢ်, အောင်တင့်စိန် အတၢ် စင်္ကာပူန့ၣ် တပျဲဝဲနီတစဲးဘၣ် ဘၣ်ဃးလၢတၢ် corruption တခါအံၤ, ဒီး ပှၤသမံသမိး ပှၤခိၣ်ပှၤနၢ်တဂၤ တၢ်ကမၣ်တီၣ်ထီၣ်ဝဲဒၣ်လၢကြၢးလၢထၢလီၤလၢထီပူၤ အနံၣ်ပှဲၤန့ၣ်ပှဲၤန့ၣ်, ဘၣ်ဆၣ်သနာ်က့ စံၣ်ညီၣ်ကွီၢ်န့ၣ် စံၣ်ညီၣ်ဝဲဒၣ်လၢဖီခိၣ်ဒံး, ဒုးအိၣ်ဝဲထီပူၤယံၤနီၢ်မ့ၢ်လၢ အဝဲဒၣ်ပှၤသမံသမိးတၢ်ကမၣ်တဖုတီၣ်ထီၣ်ဝဲဒံး, အဝဲန့ၣ်မ့ၢ်ကီၢ်စင်္ကာပူ, ဒီးတကးဒံးဘၣ် တရူးကီၢ်စ့ၢ်ကီး တရူးအကီၢ်န့ၣ် အဝဲဒၣ်န့ၣ် မ့ၢ် communist အိၣ်တဖှဲးလီၤ. ပၢတၢ်ပြးတၢ်န့ၣ် အိၣ်တဖှဲးလီၤ. ဘၣ်ဆၣ်သနာ်က့ အဝဲသးဟ့ဝဲဒၣ် corruption ဒိၣ်မး, ဒီးမၤဝဲတဲာ်တဲာ်ဖျုဖျုစ့ၢ်ကီးလီၤ. လၢအပူၤကွံာ်ဖဲ COVID အဆၢကတီၢ်န့ၣ် အဝဲစံၣ်ညီၣ်သံဝဲဒၣ်ပဒိၣ်ဖးဒိၣ်နီၤ, ပဒိၣ်ဖးဒိၣ်ဘၣ်ဃးလၢဆူၣ်ချ့ဝဲၤကျိၤ, စံၣ်ညီၣ်သံပြးလီၤ ဘၣ်တၢ်မၤသံအီၤ တထံၣ်ဃီလီၤ. ကဲထီၣ်ဝဲတၢ်ဒိတၢ်တဲာ်ဒ်သိးလၢ ပဒိၣ်ခါဆူညါလၢအထီၣ်သ့ၣ်တဖၣ်န့ၣ် corruption ဝဲဒၣ်သုတဘူၣ်တဂ့ၤ. ယဆိကမိၣ်သးက corruption ဝဲလၢတၢ်တဘျုးကပၤဘၣ်ဃးလၢကသံၣ်ဆဲး COVID မ့ၢ်ဂ့ၤ, အဝဲကသံၣ်သရၣ်အတၢ်ပီးတၢ်လီသ့ၣ်တဖၣ်အါမံၤလီၤ. အဝဲတုၤလၢပှၤဃုသ့ၣ်ညါန့ၢ်တဘျီဃီန့ၣ် တထံၣ်ဃီဃီန့ၣ် ဘၣ်တၢ်စံၣ်ညီၣ်တဲာ်အီၤလၢတၢ်ကမၤသံကွံာ်အီၤတပျၢ်နါဃီဃီန့ၣ်လီၤ. အဝဲထံကီၢ်လၢအတဲာ်တဲာ်ဖျုဖျုကဲန့ၣ်တဖုန့ၣ် လဲၤထီၣ်လဲၤထီဝဲဒၣ် ကျိၣ်စ့လၢထံဖိကီၢ်ဖိအတၢ်ခိတၢ်သွဲလၢထံဖိကီၢ်ဖိလုၢ်အီၣ်ပှ့ၤအီၣ်တၢ်ဒီးဟ့ၣ်တၢ်ခိတၢ်သွဲသ့ၣ်တဖၣ်န့ၣ် ကဲဘျုးကဲဖှိၣ်ဝဲလၢထံလီၢ်ကီၢ်ပူၤ ဖးဒိၣ်ညါန့ၣ်လီၤ. ယကဒီးလၢတၢ်ဂ့ၢ်အခိၣ်တီန့ၣ် နကဒုးလဲၤထီၣ်လဲၤထီနထံနကီၢ်လီၤ. အဝဲဒၣ်ပှၤမၤတၢ်ကစီၣ်ပဲာ်ထံနီၤဖးတဂၤတဲဝဲ, နမ့ၢ်တမၤလီၤမၢ်ဝံၤ corruption လၢတၢ်ကိးကပၤဒဲးဘၣ်န့ၣ် လဲၤသးတသ့ဘၣ်. န project န့ၣ် ကဃံကလၤကဂ့ၤကဝါကကၠီကဆံနာ်က့ ဖဲလၢကၠီဆံန့ၣ် တုၤလၢအလီၤ န project လီၤတဘျီဃီန့ၣ် တၢ်သူၣ်ထီၣ်ဘှီထီၣ်ကဲထီၣ်သး တၢ်မၤတမံၤမံၤကဲထီၣ်သးတဘျီဃီန့ၣ် corruption န့ၣ် ကအီၣ်ဂီၤကွံာ်ဝဲဒၣ် န project အတၢ်အကံၢ်အလဲသ့ၣ်တဖၣ်န့ၣ် ကကဲထီၣ်က့ၤဝဲတၢ်လၢအတဂ့ၤဘၣ်န့ၣ်လီၤ. အတန့ၢ်လၢမးတထးဘၣ် ယိၤတဲဝဲဒၣ် တပာ်တမၤဘၣ် ဒ်သိးကဲထီၣ်သးအဂီၢ်န့ၣ် အဝဲကဲထီၣ်သးတသ့လၢၤဘၣ်. ဒီး corruption အိၣ်ဒံးတခါဒံးလၢကီၢ်ကၠီၣ်တဲၣ်ပူၤနီၤ, အဝဲဒၣ်လၢ တၢ်ကစီၣ်သန့တၢ်ပဲာ်ထံနီၤဖးပာ်ဖျါထီၣ်ဝဲဒၣ် ကဲထီၣ်သးမးမးလီၤ တဲဝဲဒၣ်အဒိအတဲာ်ညီညီဖိ, ပဒိၣ်ဖးဒိၣ်တဂၤလၢကီၢ်ကၠီၣ်တဲၣ်ပူၤန့ၣ် ဘၣ်တၢ်ဟ့ၣ်အီၤ လဲၤမးတဘ့ၣ်လၢကလဲၤကွၢ်ဝဲဒၣ်ပီၤလိထူလၢကီၢ်ယူရိးတကပၤ, ဒီးလဲၤဝဲဒၣ်လၢအကစၢ်ကဘီယူၤ လဲၤဝဲလၢအကစၢ်ကဘီယူၤဒီးဘၣ်တၢ်ထၢလီၤန့ၢ်အီၤသိဒီးတၢ်လၢာ်ဘူၣ်လၢာ်စ့ခဲလၢာ်ခဲဆ့ဒီးတၢ်အီၣ်တၢ်အီတၢ်မံဂဲၤ တၢ်မံတၢ်ဂဲၤအလီၢ် အဝဲန့ၣ်မ့ၢ် ပဒိၣ်ဖးဒိၣ်သ့ၣ်တဖၣ်လၢအဒိးန့ၢ်ဝဲတလီၢ်လီၢ်တလီၢ်လီၢ် ကလဲၤကွၢ် အဝဲဒၣ်တၢ်ဂီၤမူဧါ မတၤဒ်လဲၣ်လၢကီၢ်ချၢလၢအမံၤဒိၣ်သၣ်တုၤလၢဟးထီၣ် အဝဲန့ၣ်ပှၤကလဲၤအဝဲသ့ၣ်တဖၣ်ဒီး အဝဲသ့ၣ်တူၢ်လိာ်ဝဲဒၣ်ဒီး မ့ၢ်ဝဲဒၣ် corruption နီၤ, corruption န့ၣ်လီၤ. ကဲထီၣ်က့ၤဝဲ တၢ်ဟးဂူာ်ဟးဂီၤ တၢ်ပာ်ပှ့ၤနၤမ့ၢ်န့ၢ်လံ, ပာ်ပှ့ၤနတၢ်မုာ်တၢ်ခုၣ် နတၢ်လိၣ်ဘၣ်မ့ၢ်န့ၢ်လံ, ဒီးနကဘၣ်အါနၢ်က့ၤဝဲပှၤကညီန့ၣ်, နကဟ့ၣ်မၤပှၤအတၢ်န့ၣ် ကြၢးလၢ အသုထံကီၢ်ကန့ၢ်ဘျုးန့ၢ်ဖှိၣ်တမီၢ်န့ၣ်ဒီး တန့ၢ်လၢၤဝဲဒၣ်ထဲန့ၣ်ဘၣ်. ပှၤမ့ၢ်ဃ့နၤထဲန့ၣ်ဒီး နဘၣ်အၢၣ်လီၤက့ၤဝဲထဲန့ၣ်, ကြၢးဘၣ်လၢ အလုၢ်အပှ့ၤအါနီၢ်န့ၢ်ဒံး ပှၤတဲနၤ ဟ့ၣ်ယၤပှဲၤအံၤ စိာ်န့ၢ်ယၤ နကဘၣ်ဟ့ၣ်. အဝဲန့ၣ်မ့ၢ်တၢ်အဒိတခါလၢ ဒီးမ့ၢ်တၢ်အနီၢ်ကီၢ်လၢကဲထီၣ်ဝဲအသးလၢကီၢ်ကၠီၣ်တဲၣ်ပူၤန့ၣ်လီၤ. တၢ်မၤကိးမံၤဒဲး ပဒိၣ်အတၢ်ဖံးတၢ်မၤ လီၤတုၤလၢ ကရူၢ် လီၤတုၤလၢဒူသဝီ စးထီၣ်လၢတၢ်ဖီခိၣ်လီၤတုၤလၢဒူသဝီန့ၣ် ပှဲၤဝဲဒၣ်ဒီး corruption ခဲလၢာ်ခဲဆ့န့ၣ်လီၤ. အဝဲဒၣ်တၢ်ကစီၣ်သန့တခါအံၤ အဝဲ ပဲာ်ထံနီၤဖးဝဲ ဒီးပှၤမၤကွၢ်တၢ် ပှၤဟဲသမံသမိးက့ၤ project သ့ၣ်တဖၣ် ပကတဲလိၤ အဒိဒိ အဒိယိယိဖိ เทศบาล မ့ၢ်ဂ့ၤ อบจ. မ့ၢ်ဂ့ၤ ကိးလၢ ท้องถิ่น မး อบต. မ့ၢ်ဂ့ၤ ပကတဲမးလိၤလိၤ အဝဲပကိးလၢ สตง. တၢ်လၢ สตง. န့ၣ် ကၠီၣ်တဲၣ်သူတၢ်ကတိၤကိးဝဲ สำนักงานตรวจเงินแผ่นดิน สำนักงานตรวจเงินแผ่นดิน အဝဲဒၣ် ဘျီၣ်ဒိၣ်ကရူၢ် ဘၣ်ဃးလၢ တၢ်သမံသမိးဝဲထံကီၢ်အစ့ လီၤဝဲတုၤလၢကရူၢ်အပူၤန့ၣ် တုၤမ့ၢ်ဟဲလီၤတုၤဘျီန့ၣ် ဘှါစှဲတန့ၢ်လၢၤဘၣ်လီၤ. တၢ်တဂ့ၢ်တခါအံၤဖျါလၢကမၣ်လံ. အဝဲဒၣ်ပှၤတဖုဟဲသမံသမိးတၢ်လီၤန့ၣ် ပှၤခိၣ်ပှၤနၢ်လၢအိၣ်လၢ မၤတၢ်လၢ ထ့စဘါလၢ อบต. သ့ၣ်တဖၣ်န့ၣ် ကျဲးစၢး လူၤခွဲးဖှိၣ်လိာ်သးဒီး ကွံာ်လီၤ. သုးတ့ၢ်ဝဲဒ်အံၤ, သုးကီးန့ၢ်ဝဲဒၣ်လၢခးဖီလာ်ယဲအံၤ ဒီး leader တဖျၢၣ်န့ၣ် အဝဲသ့ၣ်တဖၣ်က့ၤ report ဝဲဒၣ်လၢဘၣ်လီၢ်ဘၣ်စးကစီဒီလီၤ. အဝဲဒၣ်ကဲစ့ၢ်ကီးယတၢ်လဲၤခီဖျိတခါလၢယထံၣ်ဘၣ်အီၤမး, ဝဲဒၣ်ပမၤတသ့ဘၣ်နီၤ, ပတမ့ၢ်ပှၤပတီၢ်လၢတမီၢ်န့ၣ်ဘၣ်. ကဲထီၣ်ဝဲသးတၢ်လီၢ်ကိးတီၤဒဲး ခီဖျိလၢ တၢ်တဲာ်တဲာ်ဖျုးဖျုးတအိၣ်ဘၣ်အဃိန့ၣ်လီၤ. ပမ့ၢ်ကီၢ်ကၠီၣ်တဲၣ်န့ၣ် ပမၤတၢ်ကစီၣ်စံးဝဲဒၣ် ပမ့ၢ်ကွၢ်လိဘၣ်တရူးအကီၢ်ဒီး Singapore အကီၢ် မ့ၢ်န့ၢ်ဘၣ်တကဝၢ်န့ၣ် ထံကီၢ်န့ၣ် ကလဲၤထီၣ်လဲၤထီဝဲဖးဒိၣ်ဖးလံၤန့ၣ်လီၤ. တလိၣ်န့ၢ်ခဲလၢာ်ဘၣ်, န့ၢ်နီၣ်တဝၢ်အံၤန့ၣ် တဝၢ်မးတန့ၢ်ဘၣ်. ဘၣ်ဃးလၢတၢ်မၤလီၤမၢ်တၢ်တြီ တၢ်အီၣ်ကဘျံးအီၣ်ကဘျၣ်သ့ၣ်တဖၣ်လၢအမ့ၢ် corruption န့ၣ်နီၤ, မ့ၢ်န့ၢ်တကဝၢ်လၢထံကီၢ်ခံဘ့ၣ် ကွၢ်လိထံကီၢ်ခံဘ့ၣ်မ့ၢ်န့ၢ်တကဝၢ်န့ၣ် ကီၢ်ကၠီၣ်တဲၣ်န့ၣ် ကဂ့ၤထီၣ်ဒီးဒိၣ်ထီၣ်ထီထီၣ်ဝဲ လဲၤထီၣ်လဲၤထီဝဲ အါနီၢ်မ့ၢ်န့ၢ် ပထံၣ်ဘၣ်မုၢ်မဆါတနံၤန့ၣ်လီၤ. အဝဲမ့ၢ်ဝဲ သုးထံၣ်ဆါ live အတၢ်ကစီၣ်အသန့ လၢအဝဲဒၣ် ဟဲပာ်ဖျါထီၣ်ဝဲဒၣ် ဒီးစံးဝဲဒၣ် မ့ၢ်တၢ်လၢအတၤတၢ်ဒီး President แพทองธาร မ့ၢ်အမ့ၢ် president န့ၣ် မ့ၢ်အတၢ်ဒူတၢ်ဃိၤလၢ ကဆှၢထံကီၢ်ဒီးကစံၣ်ညီၣ်တၢ်တဲာ်တဲာ်ဖျုးဖျုး ကဟ့ၣ်လီၤတၢ်ကလုၢ်တဲာ်တဲာ်ဖျုးဖျုးန့ၣ် မ့ၢ်အတၢ်သးဒူအိၣ်လၢအကိာ်ပူၤပှဲၤလဲၣ်န့ၣ် အမ့ၢ်ပာ်ဖျါထီၣ်ဝဲလီၤတံၢ်လီၤဆဲးန့ၣ် ဒီးကမ့ၢ်ဝဲ generation တဂၤလၢ အကအိၣ်ဘၣ်ဝဲလၢအလီၢ်အလၤအဘျီတဖၣ်အဘျီန့ၣ်လီၤ. OK နီၤ တၢ်ကစီၣ်န့ၣ် ကွဲးဝဲဒၣ်ပှဲၤန့ၣ်န့ၣ်လီၤ. ဒီးတၢ်ပဲာ်ထံနီၤဖး ယဟဲတဲပိာ်ခံလဲၤကၠီလီၤ. တမ့ၢ်လၢ ယတဲဒၣ်ယကစၢ်အိၣ်နီတထံၣ်ဘၣ်. တဲပိာ်အဝဲဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖးခံ ကစံးမးလၢ ထူလါဒိၣ်ယွၤလၢတီ ဒီးတၢ်ထံတၢ်တီလၢဒီပုၢ်ဝဲၢ် ကၠူနၤသ့ၣ်တဖၣ် ကအံးလီၤကွၢ်လီၤဒီပုၢ်ဝဲၢ် ကညီဖိကိးဂၤဒဲး ဒီးစံးဘျုးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဟ့ၣ်ဘါယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်နီၤ မ်သုဘၣ်မုာ်လဲၤထီၣ်လဲၤထီအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါဆူတၢ်မၤနၢၤအဖီတၢၣ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.